ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢတၢ်အဲၣ်ခဲလၢာ်သ့ၣ်သုဧၢ, သုကပှဲၤဂံၢ်ပှဲၤဘါ ပူၤဖျဲးကယဲၢ်တၢ်ခိၣ်ကၠူကနၣ်အံၤ တၢ်မဲအံၤပျ့ၤသွဲး တၢ်လၢပပှၤကလုာ်ကညီဖိတုၤနံၣ်ခီၣ်တသ့သ့ၣ်တဖၣ် ကပူၤဖျဲးလၢ်ဘၣ်ဒီးပပှၤကလုာ်ကိးဂၤဒဲး, ဒိၣ်ပၢၢ်လၢဆံးကတၢၢ် ထံလီၢ်ကီၢ်ပူၤတဆံး ထံဆၢကီၢ်ဆၢတဆံး ထံဂၤကီၢ်ဂၤတဆံး သုကမၤမုာ်အီၣ်ဝံၣ် ကၢပှ့ၤကၢကလံၤတဂၤဒီးကိးနီၢ်ဂၤဒဲးန့ၣ် မ့ၢ်ယတၢ်သးအိၣ်ဆၢဂ့ၤဆၢဝါ ဆၢမုၢ်လၢ်လၢပပှၤကလုာ်ကညီအဖီခိၣ်န့ၣ်လီၤ. ဒီးတတီၤဃီဟဲနုာ်လီၤဖဲအံၤ ကွဲမုာ်ဘၣ်ဒီပုၢ်ဒီဝဲၢ်လၢအကနၣ်တၢ်လၢကလံၤကျါ ကနၣ်တၢ်လၢ social media သ့ၣ်တဖၣ် ဒီးအဝဲအံၤမ့ၢ်ယတၢ်ကွဲမုာ်သုလၢမ့ၢ်ဝဲ ယိၤလဲၣ်ထူ channel ပူၤ, တမ့ၢ်တၢ်ကစီၣ်ဘၣ်, ခီဖျိတၢ်ကွၢ်တၢ်ကနၣ်အဃိဒီး ကအိၣ်ဒီးတၢ်ပဲာ်ထံနီၤဖး လီၤဆီဒၣ်တၢ်လၢသုးက့လွံၢ် အတၢ်အိၣ်သး ခီဖျိမီၢ်တီနံ အတၢ်စံးတၢ်ကတိၤ, ဒီးယကနၣ်ဘၣ်လၢ Karen Post အတၢ်ကသန့ပူၤတခါ ဘၣ်ဃးကတိၤဝဲဒၣ်လၢ ကိးဝဲဒၣ်ကီၢ်လၤဖိ ကီၢ်လၤဖိ, ပှၤသးပှၢ်တဲကသ့ၣ်ယီၣ်ကဆီ ကဆီယီၣ်ကွီၢ်ကၠီ, နယီၣ်ပှၤဂၤသ့ ပှၤဂၤယီၣ်နၤသ့ နပာ်လုၢ်ပာ်ပှ့ၤပှၤဂၤသ့ဒီး ပှၤဂၤပာ်လုၢ်ပာ်ပှ့ၤနၤသ့လီၤ. အဃိသတးဒီးဟဲနုာ်လီၤဖဲအံၤ ဒီးတံသုးက့ယဲၢ်ကပဲာ်ဖးနီၤဖးတဆံးတက့ၢ် လၢအမ့ၢ်ဘၣ်ဒိဘၣ်ထံး ပှၤဒိကနၣ်တၢ်ဖိ ပှၤကွၢ်တၢ်ဖိသ့ၣ်တဖၣ်ဒီးကွၢ်ကပာ်အံၤ တၢ်ဂံၢ်စၢ်ဘါစၢ်န့ၣ်မ့ၢ်တၢ်ဃ့ကညးဆိန့ၣ်လီၤ. နီၣ်ဂံၢ်တၢ ပဝဲ ဒ်ပမ့ၢ်ကမျၢၢ်တဂၤ ပအိၣ်လၢထံဂၤကီၢ်ဂၤဒၣ်လဲာ်န့ၣ်ဒီး ပဆၢထံၣ်ပဆၢနၢ်ဟူဘၣ်လၢပပှၤကလုာ်န့ၣ် ဖီၣ်တၢ်စုကဝဲၤန့ၣ် ကဃူလိာ်ဖိးလိာ် ကလဲၤထီၣ်လဲၤထီ ဒ်ပှၤတကလုာ်ဒီးတကလုာ် အအိၣ်ဒီးအထံကီၢ်အခွဲးအယာ်ဒၣ်ဝဲ, အိၣ်ဒီးအပဒိၣ်ပပှၢ်ဒၣ်ဝဲ, အိၣ်ဒီးအတၢ်ပၢတၢ်ပြးဒၣ်ဝဲ, အိၣ်ဒီးအသ့ၣ်ပှၢ်ဝၣ်ပှၢ်, အိၣ်ဒီးအဟီၣ်ခိၣ်ကပံာ် အထံနိၣ်ထံကျိဒၣ်ဝဲန့ၣ်ဒီး ပဆၢန့ၢ်တ့ၢ်သးအီၤလၢပပှၤကလုာ်န့ၣ် ကမ့ၢ်စ့ၢ်ကီးတၢ်ဒ်န့ၣ်, ဒီးကတိၤတၢ်ဒီးပှၤကယီၣ်အီၤ ကယီၣ်ပှၤဂၤကယီၣ်အီၤစ့ၢ်ကီး, ဒီးပထံၣ်ဘၣ်လၢ ပသရၣ်မၤတၢ်တၢ်ပာ်လီၤမ့ၢ်ဂ့ၤ, ပသရၣ်ရှါနံၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် နမ့ၢ်အိၣ်ဒီးနထံနကီၢ်န့ၣ်ဒီး ပှၤပာ်လုၢ်ပာ်ပှ့ၤနၤ, နမၤသကိးတၢ်ဒီးထံဂၤကီၢ်ဂၤသ့, ထံဂၤကီၢ်ဂၤမၤသကိးဒီးနၤသ့, နဖီၣ်တၢ်စုကဝဲၤ နမ့ၢ်အိၣ်ဒီးပိာ်တလိာ်ပဒဲတဒုန့ၣ် ဒီးမ့ၢ်အီၤလဲၤကိးနၤလၢသဘိၣ် ကိးနၤလၢတမျၢ်န့ၣ်ဒီး အဝဲန့ၣ်တလွဲဘၣ်, အဝဲန့ၣ်ဒီး နကတိၤတၢ်စ့ၢ်ကီးတသီၣ်ဘၣ်. အဃိသတးန့ၣ်ဒီး ပတဲကီးလၢပပှၤကလုာ်ကညီန့ၣ်ဒီး ဂဲၤလိာ်တၢ်အနံၣ် 70 ဘျဲၣ် 76 နံၣ်လံဒီး declare ထီၣ်က့ၤထံ declare ထီၣ်က့ၤကီၢ်, ဒီးပာ်လီၤက့ၤတၢ်အခီၣ်ထံးတၢ်အကတၢၢ် လီၤတံၢ်လီၤဆဲးန့ၣ်ဒီး ပဝဲထံဖိကီၢ်ဖိန့ၣ်ဒီး ပဟးအိၣ်လၢထံဂၤကီၢ်ဂၤလီၤ. ပက့ၤကွၢ်က့ၤထံကီၢ်လၢအပၢတၢ်ပြးတၢ် အိၣ်ဒီးအတၢ်ခွဲးတၢ်ယာ် အိၣ်ဒီးအစိကမီၤန့ၣ် ခီဖျိဒ်လဲၣ်, ခီဖျိအိၣ်ဒီးအထံကီၢ်ဒၣ်ဝဲ အိၣ်ဒီးအပဒိၣ်ပှၢ်ဒၣ်ဝဲ အိၣ်ဒီးအဟီၣ်ခိၣ်ပံာ်ဒၣ်ဝဲ အိၣ်ဒီးအတၢ်အိၣ်ယၢၤဒၣ်ဝဲအဃိသတးန့ၣ်ဒီး ကတိၤတၢ်သီၣ်ခီဖျိလၢ အိၣ်ဒီးအသုးမုၢ်သံၣ်ဘိအပဒိၣ်ပှၢ်အထံကီၢ်အဃိသတးန့ၣ်ဒီး ပဝဲနာ်က့ ပဆၢန့ၢ်တ့ၢ်သးဒ်န့ၣ် အဃိသတးန့ၣ်ဒီးပတဲတၢ် နာ်က့န့ၣ် ပမ့ၢ်က့ၤကွၢ်က့ၤလၢ ဒ်ပစံးတၢ်အသိးနီၣ်ဂံၢ်တၢ ဘၣ်ဃးသုးက့လွံၢ်အတၢ်ဂ့ၢ်ခဲအံၤန့ၣ် ဘၣ်ဃးလၢ မီၢ်တီနံ အတၢ်စံးတၢ်ကတိၤ အဝဲကတိၤဝဲဒၣ် သုးခိၣ်အဲၣ်ခွံန့ၣ် ကိးဝဲဒၣ်လၢ ကီၢ်လၤဖိ ကီၢ်လၤဖိလီၤ. တကိးဝဲဒၣ်လၢ သုးခိၣ်သုးနၢ်ဘၣ်. ပဝဲန့ၣ် ပပာ်လုၢ်ပာ်ပှ့ၤအီၤ သုးဖဲလဲၣ်တဖု ပဒိၣ်ဖဲလဲၣ်တဖု ပှၤဖဲလဲၣ်တဂၤန့ၣ် ပပာ်လုၢ်ပာ်ပှ့ၤလိာ်သး ဒ်သိးပတဲမ့ၢ်ကသ့ၣ်ယီၣ်ကဆီ ကဆီယီၣ်ကွီၢ်ကၠီဒီး နတၢ်ဆံးကတၢၢ် နပာ်လုၢ်ပာ်ပှ့ၤမ့ၢ်သ့ဒီး နကပာ်လုၢ်ပာ်ပှ့ၤတၢ်ဒိၣ်ကသ့လီၤ. အဃိပှၤသးပှၢ်တဲ သ့ၣ်ဒိၣ် သ့ၣ်ဖိနဆှၣ်မ့ၢ်တဝး ထံၣ်သ့ၣ်ဒိၣ်ယၢၤထီၣ်ဘၣ်ကွၢ်, ထံၣ်သ့ၣ်ဖိနဆှၣ်တဝး ထံၣ်သ့ၣ်ဒိၣ်နယၢၤထီၣ်ဘၣ်ကွၢ်. အဃိသတးန့ၣ် နလီကီလၢတၢ်ဒိၣ်ဒီး နတၢၢ်ဝံၤတၢ်ဆံးန့ၣ်ဒီး မုၢ်တနံၤန့ၣ်ဒီး နကယၢၤထီၣ်ဘၣ်က့ၤအီၤ. အဃိသတးန့ၣ် ပှၤသးပှၢ်တဲ မ့ၢ်ဝဲအီၤလီၤဆံးတဂ့ၤ တၢ်ကးနယၢၤထီၣ်ဘၣ်က့ၤ. အဃိသတးန့ၣ်ဒီး နတပာ်လုၢ်ပာ်ပှ့ၤပှၤဂၤန့ၣ် ပှၤဂၤတပာ်လုၢ်ပာ်ပှ့ၤနၤဘၣ်. နတယီၣ်ပှၤဂၤန့ၣ် ပှၤဂၤတယီၣ်နၤဘၣ်. နပာ်လုၢ်ပာ်ပှ့ၤပှၤဂၤသ့ဒီး ပှၤဂၤပာ်လုၢ်ပာ်ပှ့ၤနၤသ့လီၤ. ပမ့ၢ်က့ၤကွၢ်န့ၣ် အဝဲထံၣ်ဝဲဒၣ်လၢ ကတိၤဝဲဒၣ်လၢ KTLA န့ၣ် တမ့ၢ်ပှၤတဖုလၢတယါဝ့ၤဘၣ် ဒီးတအိၣ်ဒီးအဟီၣ်ခိၣ်ကပံာ်ဘၣ် တအိၣ်ဒီးအတၢ် ပကတဲလဲၣ် ကတဲတအိၣ်ဒီးအထံရူၢ်ကီၢ်သဲးဘၣ်. နာ်က့န့ၣ် ပှၤသးပှၢ်တဲထွံၣ်ဒီးထီၣ်ကံလိာ်အသး ဝံဝံကွၢ်မဲာ်တဆါ ပပှၤကလုာ်ဂဲၤလိာ်တၢ် 76 နံၣ်လံန့ၣ်ဒီး အတၢ်အပတီၢ်လဲၤတုၤဖဲလဲၣ်န့ၣ် တဆိကမိၣ်လီၤအတၢ်အိၣ်မူစ့ၢ်ကီးဘၣ် ထံၣ်ဒိၣ်လီၤလၢအသး. ပှၤသးပှၢ်တဲဂၤ သ့ၣ်ဒိၣ်နတၢ်န့ၣ်ကလံၤ နလၢ်လီၤပှဲၤနခီၣ်ထံး တၢ်ယၤတဂ့ၤသ့ၣ်ဒိၣ်ဘျၢ နီၣ်ရဲၣ်ပျိးက့အီၤနချၢ နဆိကမိၣ်ကၠီညါညံၤဧါ လဲၤယရဲၣ်ကၠီအံၤပိၢ်ဖး ကၠီဝီက့ၤကၠီခီၣ်လၢကျဲ ဟဲတၢ်မုာ်ဟဲတၢ်ဃၣ်ဟဲ ပှၤဒိၣ်န့ၣ် ကလဲၤလၢနးအကနၣ် ပှၤဖီၣ်န့ၣ်ကလဲၤလၢနးအကနူၤ. အဃိန့ၣ်ဒီး တၢ်စံးတၢ်ကတိၤသ့ၣ်တဖၣ်န့ၣ် ပှၤသးပှၢ်ကတိၤတ့ၢ်ပာ်ဝဲလၢပျၢၤလၢကစၢၢ်လံၤလံၤလံ. ပှၤဟဲလၢခံန့ၣ် ကအိၣ်တ့ၢ်က့ၤလၢ ပှၤဟဲလၢခံန့ၣ် ကလဲၤက့ၤလၢညါ, ပှၤဟဲလၢညါန့ၣ် ကအိၣ်တ့ၢ်က့ၤလၢခံ, ပျုၤသံလၢညါန့ၣ် ပှၤယိးလီၤလၢခံလီၤ. ပှၤသးပှၢ်တဲဝဲ ထံဒိၣ်လီၤနသးဘၣ်ဒၣ်နီၤ, တဘၣ်ထံၣ်ဒိၣ်လီၤနသးဘၣ်ဒၣ် နဆိကမိၣ်လၢ KNU န့ၣ် အိၣ်ဒီးတၢ်ကရၢကရိ အိၣ်ဒီး အတၢ် အဟီၣ်ခိၣ်ကပံာ် ဟီၣ်ခိၣ်ကပံာ်န့ၣ်ဒီး ခီဖျိသးလၢ ဖီၣ်တၢ်စုကဝဲၤမၤဆူၣ်မၤကၠီၤထံဖိကီၢ်ဖိအဃိန့ၣ်ဒီး ထံဖိကီၢ်ဖိဘၣ်ပျံၤဘၣ်ဖုးအီၤလီၤ. နမ့ၢ်က့ၤကွၢ်ခဲအံၤ တမ့ၢ်လၢပတဲထဲလၢ သုးက့ တမ့ၢ်ပတဲဆါလီၤ ပအိၣ်တၢ်လီၢ်တၢ်ကျဲဘၣ်. တနီၤနီၤကျါန့ၣ် မၤသံမၤဝီတၢ်တဘၣ်ဘျီးဘၣ်ဒါအိၣ် ပတမုာ်တခွါ ပဒီပုၢ်ဒီဝဲၢ်က့ၤဘၣ်အိၣ် က့ၤဒီးဟဲတဲက့ၤဝဲတၢ်အိၣ်သးသုသုကဒၢဒၢအိၣ် နာ်က့ဒီး ပမၤတဘၣ်ဘၣ်. ပတဲနာ်က့ဒီး ဒ်ပယီၤတၢ်ကတိၤဖျၢၣ်လၢ ခွ့ကလ့ပျ့ဖိမထး ပဝဲထံဖိကီၢ်ဖိန့ၣ် ပတဲတၢ်န့ၣ် ပဘၣ်ပျံၤတၢ်ကပၤပၤ ဘၣ်ဖီၣ်တၢ်စုကဝဲၤအဒူၣ်အထၢ အဃိသတးန့ၣ် နတဲတဖုန့ၣ်ဖုကွၢ် နဃုန့ၢ်ဖုန့ၣ်ဖုကွၢ်တမုာ် ဃု နဃု KNU ဒီး လၢန့ၣ်တဖုကွၢ်နမုာ် နဃုလၢန့ၣ်ဖုန့ၣ်ဖုကွၢ်နမုာ် ပပှၤကလုာ်ဂဲၤထံဂဲၤကီၢ် အတလီၤဂာ်လၢ ပှၤဖိသၣ် အတလီၤဂာ်လၢပှၤဒိၣ်တုာ်ခိၣ်ပှဲၤ ပှၤ မိၢ်လၢဖးကီအတၢ်မၤဘၣ် လီၤဂာ်ဒ်သိးလၢ ပှၤဖိသၣ်ဂဲၤလိာ်ကွဲဒ်သိးတဲကီကီကုၢ်ကီကီလၢ်သဘောထားလီၤယါန့ၣ်လီၤ. အဃိသတးန့ၣ်ဒီး ဘၣ်မနုၤလဲၣ် မ့မ့ၢ်လၢပှၤဒိၣ်တုာ်ခိၣ်ပှဲၤအတၢ်ဖံးတၢ်မၤန့ၣ်ဒီး တၢ်နံၣ် 70 ဘျဲၣ်န့ၣ် အက့ၢ်အဂီၤကဘၣ်ဖျါမး. ခဲအံၤန့ၣ် မ့ၢ်တဲလၢ KTLA KTLA တယါတဝ့ၢ်ဘၣ်, ဒီး ပ KNU အတၢ်ပၢၢ်ဆၢဂဲၤလိာ်ထံဂဲၤလိာ်ကီၢ်အနံၣ်ပှ့ၤဆံလဲၣ်, အလဲၤတုၤဖဲလဲၣ်, ထံဖိကီၢ်ဖိဘၣ်မုာ်ဘၣ်ခွံလံဧါ ထီဘိပတဲ, ထံဖိကီၢ်ဖိအီၣ်ကုၢ်အီပှဲၤလံဧါ, ထံဖိကီၢ်ဖိအိၣ်ဒၣ်လၢတပှီၢ်ခိၣ်လီၤ. အကစၢ်ဒၣ်လဲာ်အိၣ်လၢတပှီၢ်ခိၣ်န့ၣ်, ထံဖိကီၢ်ဖိအိၣ်ဝဲတပှီၢ်ခိၣ်န့ၣ်, ဒ်သိးပှၤသးပှၢ်တဲ တပှီၢ်ခိၣ်လၢဂုၢ်သီဝံၤ, တပှီၢ်လၢ်လၢဂုၢ်သီဝံၤ, ထူဟဲထူဆှၢရူရံ, ယွၤကဟဲယွၤဆှၢရူရံ, ဆှၢဆှၢတုၤဃီလၢမူထံပျၢ်လီၤလီဒီးကလံၤ. အဃိသတးဒီး နမ့ၢ်က့ၤကွၢ်ခဲအံၤန့ၣ်ဒီး မ့ၢ်တဲလၢ KTLA ကီၢ်သူလ့ၤသုးမုၢ်ဒိၣ်တယါတဝ့ၢ်ဘၣ်ဒီး အဝဲဟီန့ၣ် တယါဝ့ၢ်အဃိန့ၣ် ထဲလဲၣ်. အဃိသတးန့ၣ် နမ့ၢ်တဲလၢပှၤတဖုန့ၣ် အဟီၣ်ခိၣ်ပံာ်တအိၣ်န့ၣ် နဟီၣ်ခိၣ်ပံာ်အိၣ်ဖျဲၣ်အိၣ်ထဲဒၣ်, မ့ၢ်အီၤလဲၤဆီလီၤတၢ်လီၢ်တတီၤတီၤန့ၣ်, ပမ့ၢ်က့ၤကွၢ်ဒ်သိးအပူၤကွံာ် ပတဲလံထီဘိထီဘိ, ပက့ၤကွၢ်လၢ မဲၢ်နုၢ်ထၣ်, မဲၢ်ခါထၣ်, စီၤလဲၤထၣ် တၢ်လီၢ်တတီၤအံၤတီၤလၢပပှၤကလုာ် ဟံးန့ၢ်က့ၤဝဲသုးမုၢ်သံၣ်ဘိလၢ ထီၣ်န့ၢ်က့ၤဝဲမၤန့ၢ်က့ၤဝဲန့ၣ်ဒီး သုးမီၤစိရိၤဆီလီၤဒီးအဃိာ်ဖိတဖျၢၣ်တဖျၢၣ်တဖျၢၣ်န့ၣ် ပတဲလံန့ၣ် တၢ်လၢဒုၣ်ဒါန့ၣ် ဆီလီၤတၢ်လီၢ်တတီၤမၤနီၣ်တၢ်တတီၤလီၤ. လၢအတၢ်စံၣ်စိၤတဲစိၤအတၢ်ကွဲးနီၣ်ကွဲးဃါပူၤန့ၣ် ဃိာ်ဖိလၢအအိၣ်ဖျါထီၣ်န့ၣ်ဒီး မ့ၢ်ဒၣ်သးဟီၣ်ခိၣ်လီၤ, မ့ၢ်ဒၣ်သးခီၣ်ယီၢ်လီၢ်လီၤ. အဝဲအထံအကီၢ်န့ၣ် ကိးဝဲဒၣ်လၢ ဗုဒ္ဓနိုင်ငံ, အတကိးဝဲဒၣ်လၢ တိုင်းရင်းသားနိုင်ငံ ဘၣ်, တကိးဝဲ ပြည်သူလူထု တိုင်းရင်းသားနိုင်ငံ ဘၣ်, ကိးဝဲဒၣ်လၢ ဗုဒ္ဓနိုင်ငံ. အဝဲအပာ်ဖျါထီၣ်ဝဲ မုၢ်တနံၤန့ၣ် ကမၤဝဲတၢ်ဘူၣ်တၢ်ဘါတဖုလီၤ, တဒူၣ်လီၤ, တၢ်ဘူၣ်တၢ်ဘါဂၤအိၣ်ဝဲတန့ၢ်ဘၣ်. ဒီးအနီၢ်တယၢ်လီၤနထံၣ်အပာ်ဖျါထီၣ်လီၤ, ဆၣ်တဖျၢၣ်, ဒီးတၢ်လွဲၢ်ဘီဘီ, တၢ်လွဲၢ်လါလါ, တၢ်လွဲၢ်ဂီၤဂီၤ, တၢ်န့ၣ်ပာ်ဖျါထီၣ်လၢနီၢ်တယၢ်လီၤလံ လၢအမဲာ်သၣ်လီၤလံန့ၣ် ပှၤကညီဖိန့ၣ် တသ့ၣ်ညါလီၤသးဒံး. ပမ့ၢ်တဲဒီးတဲလၢပှၤအိၣ်လၢထံဂၤကီၢ်ဂၤ ပှၤဟးအိၣ်ယူၤ ပှၤဟးတဲနါစံၣ် ဟးတဲနါကၠိတၢ် ပကဲထီၣ်ပှၤကညီတဂၤန့ၣ် ပှၤသးပှၢ်တဲမဲာ်အိၣ်န့ၣ်ကွၢ်တၢ်, နၢ်အိၣ်န့ၣ်ကနၣ်တၢ်, သးအိၣ်န့ၣ်ဆိကမိၣ်တၢ်, စုအိၣ်န့ၣ်ဘၣ်မၤ, ခီၣ်အိၣ်န့ၣ်ဘၣ်ထွဲ. အဃိသတးန့ၣ် ပဒုၣ်ပဒါတၢ်ဂဲၤထံရူၢ်ကီၢ်သဲးန့ၣ် နက့ၤကွၢ်ဟီန့ၣ် ကျီကဘီလီၤ, ကျီကဘီနာ်က့န့ၣ် ဃံးထ့လၢ်လၢပပှၤကလုာ်ကညီဖိအဂီၢ်န့ၣ် အဃိဒ်သိးပတဲန့ၣ် ပမ့ၢ်တဲမ့ၢ်အီၤလဲၣ် မ့ၢ်အီၤလဲၣ်အၢသီထဲလဲၣ်ဘၣ်ဆၣ်န့ၣ် မ့ၢ်အီၤလဲၣ်န့ၣ် အအိၣ်ဒီးဟီၣ်ခိၣ်ကပံာ် အိၣ်ဒီးအသုးမုၢ်သံၣ်ဘိ အိၣ်ဒီးပဒိၣ်ပံာ် ပာ်လီၤသးလၢထံကီၢ်တဘ့ၣ်, အဝဲန့ၣ်မ့ၢ်အၢဒ်လဲၣ်ဒ်လဲၣ် လဲၤလၢထံဂၤကီၢ်ဂၤ တၢ်ခွဲးတၢ်ယာ်အိၣ်လံ, မၤန့ၢ်တၢ်သ့ဒံး, ပဝဲပှၤကညီန့ၣ် ပမၤန့ၢ်တၢ်မနုၤသ့လဲၣ်, ထဲလၢပအ့ၣ်လိာ်ပသးဒ်အံၤန့ၣ် ဃိန့ၣ်ကီၤလၤဖိ ဃိလၢကီၤလၤဖိ, မ့မ့ၢ်လၢအဲၣ်နၤ အတၢ်တဲန့ၣ် ထံဖိကီၢ်ဖိလၢသုးက့လွံၢ်မ့ၢ်သ့ၣ်ညါလၢာ်လီၤ. ဒီးပဝဲထံ ပအိၣ်လၢထံဂၤကီၢ်ဂၤန့ၣ် သုးက့လွံၢ်အတၢ်အိၣ်သးခိၣ်နၢ်တနီၤလၢသုးက့လွံၢ်န့ၣ် အတၢ်အိၣ်သးဒ်လဲၣ်န့ၣ် ပသ့ၣ်ညါလၢာ်လီၤ. ပသ့ၣ်ညါလၢာ်ခီဖျိဒ်လဲၣ်, ထံဖိကီၢ်ဖိလၢအအိၣ်ဘၣ်လၢအပူၤတဲပၠးပှၤ, တၢ်ဆၢကတီၢ်ခဲအံၤတမ့ၢ်တၢ်အိၣ်ဘံအိၣ်ဘၢအလီၢ်လၢၤဘၣ်. တၢ်အိၣ်ဘၢတမံၤလၢ်လၢ်ကဘၣ်အိၣ်ဖျါန့ၣ် တၢ်ဆၢကတီၢ်ခဲအံၤန့ၣ် ပှၤအိၣ်ဒီးပှၤနုာ်ပှၤနၢ်ဒ်သိး လံာ်စီဆှံတဲယ့ၢ် ဝံဧိၤမီၢ်ဧိၤလၢပျၢၤတဲယ့ၢ် မုၢ်တနံၤန့ၣ် ပှၤနၢ်တအၢန့ၣ် ကနၢ်ဟူထီၣ်က့ၤတၢ်, ပှၤမဲာ်တထံၣ်န့ၣ် အမဲာ်အိးထီၣ်က့ၤ, ပှၤကတိၤတၢ်သ့န့ၣ် ကတိၤထီၣ်က့ၤတၢ်. ဒ်န့ၣ်အသိး ပမ့ၢ်က့ၤကွၢ်လၢအပူၤကွံာ်ဖဲ 98, 97, 98, 94, 97, 98 ဖဲန့ၣ် အစိၤခါန့ၣ်ဒီး တၢ် နကအဲၣ်ဒိးနာ်ဒီးကလံၤဒၢန့ၣ် အဲၣ်ဒိးနာ်ဒီးတၢ်ကစီၣ်န့ၣ် အဲၣ်ဒိးကနၣ်တၢ်သူၣ်ဝံၣ်သးဆၢလၢပပှၤကလုာ်အတၢ်သူၣ်ဝံၣ်သးဆၢန့ၣ် နဃုအကီကတုၤ နဘၣ်ဆွံအကီကတုၤ နဃုမးတအိၣ်ဘၣ်. ဒီးဆၢကတီၢ်ခဲအံၤန့ၣ် ကွၢ်လၢ YouTube channel ပူၤမ့ၢ် Facebook ပူၤမ့ၢ် ပပှၤကလုာ်ရၤလီၤသးလီန့ၣ်ဒီး အိၣ်ဖျါထီၣ်လံ. အဃိသတးန့ၣ်ဒီး ပပှၤကလုာ်အံၤ မ့ၢ်ဆိကမိၣ်လီၤက့ၤတၢ်အိၣ်မူန့ၣ် တၢ်ကမၤဘၢအီၤတုၤဒၣ်လဲာ်အအိးထီၣ်သးသုတန့ၢ်တဂ့ၤအဂီၢ်လီၤ. ဘၣ်ဆၣ်နာ်က့ဒီး တၢ်တဘၣ်ထူသး တၢ်တဘၣ်ယွၤသး တဘၣ်တၢ်တီတၢ်လိၤအသးဘၣ်အဃိဒီး မုၢ်တနံၤရၤလီၤသးလၢဟီၣ်ခိၣ်ဒီဖျၢၣ်န့ၣ်ဒီး ပမိၢ်ပၢ်ဖံဖုလၢအဂဲၤထံဂဲၤကီၢ်လၢသးမၤန့ၢ်ထံမၤန့ၢ်ကီၢ် သးဆၢတဲာ်န့ၢ်က့ၤ ကညီဖိအလုၢ်အပှ့ၤဆၢတဲာ်လီၤက့ၤကစၢ်လုၢ်အပှ့ၤန့ၣ်ဒီး ထံဖိကီၢ်ဖိအမဲာ်သၣ်အိးထီၣ်ထဲအံၤ ထံဖိကီၢ်ဖိကိးထဲအံၤလံန့ၣ်ဒီး မ့ၢ်ပခိၣ်ပနၢ်ဆှၢန့ၣ်ဒီး မ့ၢ်အမၤက့ၤတၢ်မနုၤလဲၣ် ပခိၣ်ပနၢ်တဆှၢတမ့ၢ်ဘၣ်တနီၤန့ၣ် အမဲာ်တကၠီၣ်သးတအီလၢာ်လၢဆၢကတီၢ် ကမၤဝဲဆၢကတီၢ်ဆံးလဲၣ်. ဒီးနမ့ၢ်က့ၤကွၢ်သုးမုၢ်သံၣ်ဘိန့ၣ် မ့ၢ်တၢ်ဒုးတၢ်ယၤတၢ်န့ၣ် သံဘှဲၣ်ဘှဲၣ်လံ. နာ်က့န့ၣ်ဒီး ပပှၤကလုာ်အိၣ်ဒံးဒၣ်တၢ်လၢတၢ်ကိးအီၤလၢတဘိၣ် တၢ်ကိးအီၤလၢတမျၢ် တၢ်ကိးလၢအကၠါဖဲး ပာ်ဖှိၣ်တၢ်စုကဝဲၤလၢတဖိးသဲစး လက်နက်ကိုင် တရားမဝင် လက်နက်ကိုင် လီၤ. အဃိသတးန့ၣ် အဝဲန့ၣ်မ့ၢ်အီၤလဲၣ်တၢ်ကိး မ့ၢ်အီၤလဲၣ် တရားမဝင် လက်နက်ကိုင် တဘိၣ် အဝဲန့ၣ်ဒီးကိးဝဲဒၣ်လၢကယံာ် အဃိသတးန့ၣ်ဒီး ပရ့ဒီးပပှၤထဲန့ၣ်ဒီး ပှၤမၤသကိးတၢ်ထဲန့ၣ် ပနၢ်ပၢၢ်ထဲ ပတဂဲၤထံဂဲၤကီၢ် ပထံၣ်ထဲအံၤဒီး ပခိၣ်ပနၢ်ကြၢးကထံၣ်ဝဲဒိၣ်န့ၢ်ပှၤဒံး. အဃိသတးန့ၣ်ဒီး မ့ၢ်က့ၤကွၢ်လၢအဲၣ်နၤတၢ်စံးတၢ်ကတိၤ အထံၣ်အၢဝဲဒၣ်လၢ သုးခိၣ်အဲၣ်ခွံန့ၣ်ဒီး သုးခိၣ်အဲၣ်ခွံတဂၤန့ၣ်န့ၣ် အတအၢထဲန့ၣ်ညါဘၣ်. တၢ်ပှၤဃဲသဲမုၣ်ဒၣ်လဲာ် ဟဲတုၤလၢခရံာ်အိၣ်န့ၣ် ပှၤမၢပှၤခရံာ်စံၣ် ပမ့ၢ်တဲလၢသူၣ်ကံၢ်သးကျိၤ ပှၤဟဲဆှၢဃဲသဲမုၣ်လၢခရံာ်အိၣ်န့ၣ် ပှၤမၢပှၤစံၣ်ညီၣ်သံအီၤန့ၣ် ကစၢ်ခရံာ်တဲအီၤလၢ သုမ့ၢ်ဆိကမိၣ်လီၤသုတၢ်အိၣ်မူန့ၣ် သုတၢ်ကမူၤကမၣ်မ့ၢ်တအိၣ် သုတၢ်ဒဲးဘျုးဒဲးဘးမ့ၢ်တအိၣ်န့ၣ် ကွံာ်သံဝံၤအဟီ, ယတဆၢတဲာ်န့ၢ်သုဘၣ် အိၣ်လၢသုကစၢ်ဆၢတဲာ်ပူၤကွံာ်သံဝံၤ, ပှၤတဂၤအံၤ သုမ့ၢ်ဆိကမိၣ်လီၤက့ၤသုတၢ်အိၣ်မူလၢသုမ့ၢ်ပှၤဂ့ၤပှၤဝါန့ၣ်ဒီး အဝဲမ့ၢ်တဂ့ၤတဝါဘၣ်န့ၣ် စံၣ်ညီၣ်ကွံာ်သံဝံၤလၢလၢာ်န့ၣ် အဆၢကတီၢ်ဘၣ်တကတီၢ်ဒီးတကတီၢ်န့ၣ်ဒီး ပမ့ၢ်တဲလၢအဖုၣ်န့ၣ်ဒီး ပှၤသ့ၣ်တဖၣ်ဆိကမိၣ်န့ၣ် က့ၤအလီၢ်ခံ ယကစၢ်မ့ၢ်ပူၤအိၣ်ဒံးလၢယဖိယလံၤ, ယမၤတၢ်မ့ၢ်ဂ့ၤ ယကစၢ်အိၣ်ဒံး, ယကစၢ်မ့ၢ်ပူၤလံန့ၣ် ယဖိယလံၤမၤမ့ၢ်တဂ့ၤန့ၣ် ကဲထီၣ်ယစၢၤယသွဲၣ်, ယစၢၤယသွဲၣ်, ယဖိမၤမ့ၢ်ဂ့ၤလံ ယလံၤမၤမ့ၢ်တဂ့ၤန့ၣ် အန့ၣ်ကဲထီၣ်ယစၢၤယသွဲၣ်လီၤ. ယတပူၤဘၣ်. သ့ၣ်ညါလီၤဝဲတၢ်ဒဲးဘးလံ ယၤယမ့ၢ်ပူၤအိၣ်ဒံးလၢယဖိယလံၤ ယဖိယလံၤမ့ၢ်ပူၤအိၣ်ဒံး လံၤလိၤလၤခဲလၢာ်လီၤ. အဃိန့ၣ် ပှၤဖဲန့ၣ်ဘျီသ့ၣ်ညါလီၤသး ယတလၢတပှဲၤဘၣ်ဒီး ကဲထီၣ်ခံက့ၤလီၤ. ကစၢ်ခရံာ်တဲ ပှၤလၢအကစံၣ်ညီၣ်သံနၤ ကကွံာ်သံနၤလၢာ်ဖျၢၣ် တဲက့ၤလၢာ်လံ. ဒ်န့ၣ်အသိး နကထံၣ်လၢအဲၣ်ခွံတဂၤတဂ့ၤဘၣ်န့ၣ်ဒီး နကစၢ်န့ၣ် နဂ့ၤထဲလံလဲၣ်. ဒီးနကစၢ်မ့ၢ်ဂ့ၤလံန့ၣ် နဖိနလံၤန့ၣ် နကွၢ်က့ၤနလီၢ်ခံဖျါဒံးဧါ အဒိၣ်ထီၣ်လၢခံကမၤဒ်လဲၣ်အီၤဒ်လဲၣ် နသ့ၣ်ညါက့ၤဧါ နဘၣ်ဆိကမိၣ်န့ၣ် နကဲပှၤကညီတဂၤန့ၣ် နဟးထံၣ်လၢပှၤတၢ်ကမၣ်တဂ့ၤဘၣ် တဂ့ၤဘၣ်န့ၣ် ဆၢတဲာ်လီၤနလုၢ်နပှ့ၤန့ၣ်ထဲလံလဲၣ် နဂ့ၤထဲလံလဲၣ်. ယအဲၣ်ဒိးတဲအဲၣ်နၤတဂၤန့ၣ် နပာ်တီပာ်လိၤနသးန့ၣ် အဃိသတးန့ၣ် ယတဲလံ KTLA န့ၣ် တၢ်တခါခါန့ၣ် ကတီၤဃာ်သး တမ့ၢ်ယအိၣ်ဃူ KTLA ဘၣ်. တၢ်လၢတၢ်မ့ၢ်တၢ်တီန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ပှၤအါန့ၣ် မ့ၢ်တအါလၢတၢ်တီတၢ်လိၤအကျဲဘၣ်န့ၣ်ဒီး မုၢ်တနံၤအလီၤဘှံးဝဲညီကးက့ၤလီၤ. နစှၤ နမ့ၢ်စှၤလၢတၢ်မ့ၢ်တၢ်တီကျဲ တၢ်ဒိသူၣ်ဒိသးလၢပှၤမုၢ်မဲပူၤဃဲအဖီခိၣ် ပှၤလီၤဒ့လီၤတီၤဖီခိၣ် နမ့ၢ်ဃ့ၢ်မ့ၢ်ဘျဲးယုာ်မ့ၢ်နုာ်န့ၣ် မုၢ်တနံၤနၤနအါထီၣ်သ့လီၤ. အဃိသတးန့ၣ်ဒီး ယအဲၣ်ဒိးတဲအဲၣ်နၤန့ၣ် နတၢ်စံးတၢ်ကတိၤန့ၣ် မတၤတဂၤမးတပာ်လုၢ်ပာ်ပှ့ၤလၢနတၢ်ဘၣ်. မတၤတဂၤမးတကနၣ်နၤလၢ် မတၤတဂၤမးတပာ်တဆိကမိၣ်ဒိၣ်နၤဘၣ်. ဘၣ်မနုၤအဃိယတဲတဆိကမိၣ်ဒိၣ်လဲၣ်. နတၢ်အိၣ်သးပှၤသ့ၣ်ညါလၢာ်ကၠီပျီ ပှၤတဲပျးပှၤလၢာ်ကၠီပျီ ပအိၣ်ယံၤက့ၤလၢာ်နာ်က့ အဲၣ်နၤဂ့ၤန့ၣ် ပှၤသ့ၣ်ညါခဲလၢာ်လီၤ. မ်အဲၣ်နၤဒ်မ့ၢ်ကအဲၣ်တၢ်မနုၤလဲၣ်. အဲၣ်ထီၣ်ကလဲာ်ဧါ အဲၣ်ထီၣ်ကလာ်ဟီ မ့ၢ်အဲၣ်ထွံၣ်ဖိထီၣ်ဖိ အဲၣ်ကျီၢ်ဖိပနၢ်ဖိ ပသ့ၣ်ညါဘၣ်. တၢ်လၢမံၤလၢအဲၣ်နၤန့ၣ်ဒီး မ့ၢ်တၢ်အဲၣ်နၤဃါဒၣ်တၢ်တလီၤတံၢ်ဒီး မ့ၢ်နၤဃါမ့ၢ်ကၠီသူအကၠီဝါ တမ့ၢ်အဖျါဘျီ မ့ၢ်အဲၣ်ဒုၣ်ဒါဟီ မ့ၢ်အဲၣ်ထွံၣ်အဲၣ်ထီ ပှၤတသ့ၣ်ညါဘၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် အဲၣ်နၤဧၢ, နအဲၣ်မနုၤလဲၣ် ယနၢ်တပၢၢ်ဘၣ်. လၢနတၢ်စံးတၢ်ကတိၤလၢခရၢဖီအတၢ်ကစီၣ်န့ၣ် ယနာ်န့ၣ် နတဲကီးပယီၤ ဖံးကၠိဖံးကၠိ နဆိဒီးပယီၤန့ၣ် ပတဒိၣ်ထီၣ်ဘၣ်နာ်က့ အကျါန့ၣ် ပနၢ်ပၢၢ်ယလီၤ. ပမ့ၢ်တနၢ်ပၢၢ်နာ်က့ အလၢအပှဲၤဘၣ်ဆၣ်နာ်က့ဒီး နတၢ်စံးတၢ်ကတိၤလၢမုၢ်ဆ့ၣ်မုၢ်ဂီၤကျါန့ၣ် ပနာ်သ့ကစီဒီလီၤ. နထံၣ်အၢလၢသုးခိၣ်အဲၣ်ခွံတဂၤ မတၤတဂၤမးတနာ်နၤဘၣ်. ပဒုး ဒီး ဗမာစကားလို နည်းနည်းပြောပြမယ်လေ။ အဲ့ဒါ ဗမာစကား ကျွန်တော် ပြော သိပ်မတတ်ဘူး။ မတတ်ရင်ဆိုတော့ အဲၣ်နၤစကား အဲၣ်နၤ ပြောတာ ဟို ဘာလဲ ခရၢဖီစနစ် ကျွန်တော် ကြား နားထောင်မယ်လေကွာ။ ဘာလဲ အဲၣ်နၤ စကားပြောတာတော့ ဘယ်သူမှ မယုံဘူး။ ဘယ်သူမှ မဂရုစိုက်ဘူး။ ဘာဖြစ်လို့ မဂရုစိုက်တာလဲ။ ပြောတစ်မျိုး လုပ်တစ်မျိုးပဲ။ အဲ့ဒါ မင်းအောင်လှိုင် အဖွဲ့အစည်းပဲပေါ့။ အဲ့ဒါ ဘယ်သူမှ မယုံဘူး။ ဘယ်သူမှ မဂရုစိုက်ဘူး။ အဲ့ဒါ အဲၣ်နၤ စကားပြော အဲ့ဒါ အဲၣ်နၤ ကြောင်းကြားတာ မီဒီယာတော့ ကျွန်တော် ကြားတယ်။ ဒါပေမဲ့ တပ်မဟာ 4 အဖွဲ့အစည်း ပြောတစ်မျိုး လုပ်တစ်မျိုး။ အဲ့ဒါ ဘာဖြစ်လို့လဲ ကျွန်တော် သုးခိၣ်စၢ်မံညီၤဖိ စဒ့ ကၠီကၠါတၢ် ကျွန်တော်ကြားဖူးတယ်။ ဒီတပ်မဟာ 4 တို့ ကျွန်တော်တို့ တစ်ခါခါ မရောက်ဘူး၊ တစ်ခါခါတော့ မရောက်ဘူး။ ဘာဖြစ်လို့လဲလို့ အဲ့ဒါ အဲနာပြောတာတော့ အဲနာတော့ ဘာလဲ ကျွန်တော်ပြောတော့ ဗမာစကား နားလည်းနားလည်တယ်။ ဒါပေမဲ့ ပြောပြတော့ ပြတ်ပြတ်သားသားလို့ မတတ်ဘူး။ နည်းနည်းပါးပါးလို့ပဲ။ အဃိသတးဒီး ယအဲၣ်ဒိးတဲ ကၠီအဲနာန့ၣ် မတၤတဂၤမးတနာ်နကလုၢ်ဘၣ်။ ကၠီဒ်တမ့ၢ်ဘၣ်သးမနီၤတဲဘၣ်လၢကၠီ, တၢ်လၢကၠီန့ၣ် ဘၣ်စီၤန့ၣ်ဒီး ကဲဝဲပှၤကညီမး, ဘၣ်တဲလၢမီၢ် အဲနာဒီး ဘၣ်အဲၣ်လဲၣ်မသိလီၤဘူး။ အဲၣ်ခွံလါ အဲၣ်ဒီးလါ အဲၣ်နွါလါ အဲၣ်ကွဲလါ မသိလီၤဘူးလံ။ အဲဒၣ် ဒ် အဲနာဒီး နဖးနဝတလဲၤထီၣ်ဝဲ, ကယံာ်လဲၤထီၣ်မဟုတ်ဘူး, ကယံာ်စစ်သားမဟုတ်ဘူး, ကယံာ် ပဒိၣ်မဟုတ်ပါဘူးလေ။ အဲဒၣ် မအလ ပျက်သွားပဲပေါ့။ အဃိသတးန့ၣ်ဒီး တၢ်လၢနတဲတၢ်န့ၣ် ယသ့ၣ်ညါလၢကၠီလီၤ. နတၢ်စံးတၢ်ကတိၤ မတၤတဂၤမးတနာ်နၤဘၣ်။ အဃိယတဲလၢသုးခိၣ်အဲၣ်ခွံဒ်န့ၣ်ဒီး တဲဝဲလၢ နၢ်ဟူလၢအပူၤကွံာ်ဒီး မ့ၢ်စ့ၢ်ကီးပှၤတဂၤလၢ ထးထးကွၢ်ကွၢ်နီၤ ပယီၤဖိတဲ ဖျဲးဖျဲးချ့ချ့အိၣ်ဒီး တၢ်တခါခါဒီး ပှၤလၢအမူနၤလၢထဲန့ၣ် ပှၤလၢ နအိၣ်ဘူးအဒိကတၢၢ်ဒီး မ့ၢ်ကဲထီၣ်ဒုၣ်ဒါလၢ နပှၤကလုာ်အဂီၢ် တၢ်တခါမ့ၢ်သးမၤတခါမၤရီၤရီၤဒီး လံာ်စီဆှံတဲဝဲဒၣ် တၢ်တခါနမ့ၢ်သးမၤမၤရီၤရီၤတခီ သူသူလီၤတံၢ်ဝါဝါလီၤ တသူဒီးတသူဝါဒီးဝါ ဘျီန့ၣ်အံၣ်လိာ်လီၤသးကတၢၢ်တအိၣ်ဘျီန့ၣ် မတၤအိၣ်လၢ မတၤနာ်လၢအဘၢၣ်စၢၤလဲၣ် ထံဖိကီၢ်ဖိ ထံဖိကီၢ်ဖိဘၣ်တူၢ်သံတူၢ်ပှၢ်သး လဲၤလၢန့ၣ်ဖုဘၣ်ပျံၤ လဲၤန့ၣ်ဖုဘၣ်ပျံၤ အဝဲတဲဒၣ်လၢတၢ်ဟးစံယိထံဖိကီၢ်ဖိ သုးခိၣ်အဲၣ်ခွံဟးစံယိထံဖိကီၢ်ဖိ သးတဲအီၤတကနၣ်ဘၣ် ဒီးတၢ်ဖီၣ်တၢ်စုကဝဲၤလၢတယါတဝဲ သုဒ်သိးသိးလီၤ ဒ်သိးသိးလီၤ ဝဲန့ၣ်ပတဟ့ၣ်တၢ်ဒူၣ်တၢ်ဆၢဘၣ်. ပမ့ၢ်တဲလၢသုးခိၣ်အဲၣ်ခွံ ဖီၣ်တၢ်စုကဝဲၤလၢတယါတဝံၤဘၣ် အဲၣ်နၤနာ်က့ ဖီၣ်တၢ်စုကဝဲၤလၢတယါဝံၤဖျဲၣ် ပူထီၣ်လီထီၣ် မၤအၢမၤသီလိာ်လီၤသးရုၢ်ရုၢ်ဒီး တၢ်နံၣ် 70 ဘျဲၣ်လံဒီး လီၤဖးကတၢၢ်တအိၣ် အံၣ်လိာ်သးကတၢၢ်တအိၣ် ဒုးလိာ်သးကတၢၢ်တအိၣ် နတဲ ထံဖိကီၢ်ဖိမ့ၢ်တဲဒီးတူၢ်လိာ်တသ့ဒီး တဂ့ၤလီၤနီတဖုဒီး မ့ၢ်တဲလၢအတဂ့ၤဒီး တဂ့ၤနီတဖုဒီး ဒုးလိာ်လီၤသးဒီယုၢ်ဒီး ဒုၣ်ဒါဟီဒီးသးခုဒီး ကဘၣ်မၤအဒုၣ်ဒါဒီး မၤလိာ်လီၤသးယၤခီယၤခီ သးဟ့လိာ်လီၤသးယၤခီယၤခီ အဝဲန့ၣ်မတၤမးတနာ်နၤဘၣ် အဲၣ်နၤ ပှၤမ့ၢ်နာ်နၤတဂၤန့ၣ် မ့ၢ်လၢပှၤကူထံသးပနီၣ်ထီၣ်ကၢၤလီၤ. နဟဲကွၢ်ထံကီၢ်လၢအလဲၤထီၣ်လဲၤထီန့ၣ် ပၢတၢ်ပြးတၢ်န့ၣ် ထံဖိကီၢ်ဖိအိၣ်ဒီးတၢ်စိတၢ်ကမီၤလၢ အဖီခိၣ်လီၤ. တၢ်တခါတဘၣ်ထံဖိကီၢ်ဖိဂဲၤပျုၢ်ထီၣ်တထံၣ်ခီန့ၣ်ဒီး ခိၣ်နၢ်န့ၣ်မၤဘၣ်က့ၤတၢ်လီၤ. ဘၣ်မနုၤလဲၣ် ခိၣ်နၢ်န့ၣ် ထံဖိကီၢ်ဖိဃုထၢအီၤ, အဃိမ့ၢ်တဘၣ်န့ၣ် ထံဖိကီၢ်ဖိပာ်ဖျါထီၣ်သး ဘျီန့ၣ်ဒီး အဝဲသ့ၣ်န့ၣ်ဘှီဘၣ်က့ၤတၢ်လီၤ. ပဝဲခိၣ်နၢ်တနီၤဟီဒီး ထံဖိကီၢ်ဖိတဃုထၢ အကၢ်ဃုထၢလိာ်သး, ဒီးထံဖိကီၢ်ဖိဘၣ်ပျံၤအီၤ, ဃိဒီးမၤသံတၢ် ဃိဒီးမၤသံတၢ်လီၤဒီး အကမၤမူတၢ်မၤတသ့ဒီး အကမၤလဲၤထီၣ်လဲၤထီတၢ်မၤတသ့ဒီး အိၣ်ဒီးမၤသံတၢ် ပှၤမ့ၢ်တဲဒီး ပဘၣ်ပျံၤဘၣ်အီၤ ပှၤတဲဟူးတဲဝးတဘူၣ် ပဟူးပဘၣ်မၤ ဃိဒီးမၤသံမ့ၢ်ဘၣ်မၤသံကမျၢၢ် မၤသံမ့ၢ်ဘၣ်မၤသံအသုးမုၢ်သံၣ်ဘိ မၤသံမၤသံတံၢ်တံၢ်တလီၤဆီမ့ၢ်အီၤလဲၣ်ဒီး အဃိန့ၣ်နသးလဲၤတဲလိာ်သးဒ်လဲၣ်, တဲလၢသုးခိၣ်အဲၣ်ခွံန့ၣ် ဘၣ်တဲသုးခိၣ်အဲၣ်ခွံန့ၣ် တဲလီၤလီၤနကစၢ်သးန့ၣ် အဲၣ်နၤ မတၤတဂၤမးတနာ်နၤဘၣ်, မတၤတဂၤမးတယီၢ်နၤ ထွံၣ်တဒုဒၣ်လဲာ် တပီၢ်လီၤအမဲာ်ဆူၣ်ဘၣ် နတၢ်စံးတၢ်ကတိၤန့ၣ်, အဃိန့ၣ် ပတပာ်လုၢ်ပာ်ပှ့ၤနၤန့ၣ် ခီဖျိလၢနတၢ်တဲနတၢ်မၤတကဲလိာ်သးဘၣ်အဃိသတးန့ၣ်လီၤ. နကဲခိၣ်ကဲနၢ် ပပာ်လုၢ်ပာ်ပှ့ၤနၤလၢထံဖိကီၢ်ဖိ တၢ်ဆၢကတီၢ်ဘၣ်လံဒီး မၤသုးက့လွံၢ်တၢ်ဂံၢ်ဘၣ် ဘံဘူအ့ၣ်ထီ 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 အကတၢၢ်တအိၣ် အကတၢၢ်တအိၣ်, တၢ်လီၤဖးမီၤလၢညါတဖုဘၣ်တဖုတဖုလၢ KIC အမ့ၢ် နီၢ်ကယဲၢ်အလ့ထံၣ်အဘျီအဘျါ အလိၤလၢ သုးခိၣ်ကျၢၢ်နဒါအလိၤလၢသုးခိၣ်အဲၣ်ခွံဧါ, တၢ်လၢမိၢ်ကၠိပာ်စၢ် သုဂဲၤထံဂဲၤကီၢ်တသ့အဃိန့ၣ် ဒုၣ်ဒါန့ၣ်နုာ်လီၤမၤဟးဂီၤတၢ်လၢသုဆူးသုကျါ, နုာ်လီၤလၢက့ဒီးသုမဲာ်ဂဲၤ, နုာ်လီၤလၢတၢ်ဘူၣ်တၢ်ဘါသုမဲာ်ဂဲၤ, နုာ်လီၤလၢတၢ်ကူၣ်ဘၣ်ကူၣ်သ့ဒီးသုမဲာ်ဂဲၤ, နုာ်လီၤလၢ မွေးမြူရေး စိုက်ပျိုးရေး ပညာရေး ကျန်းမာရေး ဘာသာရေး ငွေနဲ့တရားနဲ့ သုဘျါလီၤခဲလၢာ်လီၤဒီး အဃိသတးန့ၣ် တၢ်ပှၤဂဲၤထံရူၢ်ကီၢ်သဲးန့ၣ် ဒ်သိးပှၤထီၣ်က့ၤလီၤဒ်သိးမၤက့ၤတဲန့ၣ်, အဃိသတးန့ၣ် သုတဆိကမိၣ်, ပမ့ၢ်တဲဒီးသုတဲလၢထံဖိကီၢ်ဖိ ဟးကတိၤဝံၤ ဟးတိၢ်နါကံၢ်တိၢ်နါကၠိတၢ် ပတိၢ်တရီတပါတၢ် ပတတိၢ်တရီတပါဘၣ်. တၢ်ခဲလၢာ်ပလိၣ်ဘၣ်က့ၤကီလံ, တၢ်လီၤဖးနံၣ်အါလါကထၢအါလံဒီး ဖီၣ်တၢ်စုကဝဲၤဒီးဃူလိာ်ဖိးလိာ်ကီသး DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, KTL မ့ၢ် KNL မ့ၢ်ဂ့ၤ, KNDO မ့ၢ် K မ့ၢ်လဲၣ် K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  ဟါဒၣ် နကွဲးလဲၤက့ၤအကတၢၢ် လၢာ်ဒီကျိၤလံန့ၣ် အကတၢၢ်တအိၣ်လဲၣ်. အဃိသတးန့ၣ်ဒီး မ့ၢ်သုကဆိကမိၣ်ဃီဒ်လဲၣ် သုသးဂဲၤထံဂဲၤကီၢ်အံၤ ပာ်သူၣ်ပာ်သးအံၤကီမး ကညီဖိသ့ၣ် ဆၢကတီၢ်ဘၣ်လံဒီး လၢသုကဘၣ်ဃူအိၣ်ဖိးလံဒီး ဃူအဒီးကီၤလၤဖိတဂ့ၤဘၣ်, ဃူအဒီးကီၤလၤဖိတဂ့ၤဘၣ်, ကီၤလၤဖိတဂ့ၤဘၣ်ဒီး နကဲထီၣ်ပှၤကညီဒီး နမ့ၢ်ဂ့ၤဒီးမၤမး ပှၤကလူၤနၤမး, အဃိသတးန့ၣ်ဒီး ပကလူၤဒီးလူၤတသ့, ပကစူၤဒီးစူၤတသ့, အဃိသတးန့ၣ်ဒီး ဒ်သိးလၢပှၤသးပှၢ်တဲ လဲၤကွၢ်ထွံၣ်ဘၣ်ကၠီအ့ အီၣ်တဂ့ၤ ကၠိဝ့ၢ်တဂ့ၤ ကၠိဝ့ၢ်တဂ့ၤ အီၣ်တဂ့ၤ ဟံးကးလၢကၠူကၠူလ့မ့ၢ်တၢ်ပၢၢ်ဆၢအလဲၤအလီၤဂာ်က့ၤလီၤလၢ ပှၤသးပှၢ်မၤထါတယုၢ်န့ၣ်ဒီး လဲၤကွၢ်ထွံၣ်ဘၣ်ကၠီအ့ဒီး အီၣ်တဂ့ၤ ကၠိဝ့ၢ်တဂ့ၤ ကၠိဝ့ၢ်တဂ့ၤ အီၣ်တဂ့ၤဒီး ဘၣ်ဟံးကးလၢကၠူကၠူလ့မ့ၢ်ဒီး အဃိသတးန့ၣ်ဒီး တၢ်နံၣ် 70 ဘျဲၣ်လံ ဘၣ်လံ, အ့ၣ်လိာ်ဆိးလိာ်သးထဲန့ၣ်ဘၣ်လံ, မၤသံမၤဝီလိာ်သးထဲန့ၣ်ဘၣ်လံ. ထဲလီၤပသုးမုၢ်သံၣ်ဘိသ့ၣ်တဖၣ်အံၤ ကဘၣ်ဒုးဘၣ်ယၤဘၣ်ပာ်ကမဲအံၤ ဖိဘၣ်ပာ်ကမဲအံၤ မါဘၣ်ပာ်ကမဲအံၤ မိၢ်ဘၣ်ပာ်ကမဲကပၤန့ၣ် အါကီလံ. ဆၢကတီၢ်ဘၣ်လံ ဃူလိာ်ဖိးလိာ်က့ၤသး လဲၤမၤဟူအီၤတဂ့ၤမး, KTLA မ့ၢ်ခးပယီၤဒီးကခးဒၣ် ခးဒုၣ်ဒါဒီးကခးဒၣ်ဝဲ, မၤတံာ်တာ်အီၤတဂ့ၤသု. တၢ်ဒၣ်ပကခးဒုၣ်ဒါဒီး ပကခးဒီးသုခီၣ်ဂဲၤပျုၢ်လီၤလၢတၢ်လီၢ်ခံ, ခံဖုဖုသၢဖုဖုဘျီ ပနၢ်ဟူက့ၤသုးက့ဃုလဲၤဃီၤနီၤ သုးက့ယဲၢ်လဲၤဃီၤနီၤဘျီ, ပူထီၣ်လီထီၣ်လိာ်သး ပထံၣ်ဘၣ်သုးခိၣ်စီၤမံညီၤပာ်လီၤဝဲန့ၣ် အိၣ်ဒီဒူၣ်ဒီထၢ မၤလီၤဒ်န့ၣ်ဒီး သုဒုၣ်သုဒါတၢ် သုမၤတကတၢၢ်ဒီး သုမ့ၢ်မၤကါအံၤ သုတၢ်ပၢၢ်ဆၢန့ၣ် သုလဲၤကိးလီၤဝံကိးလီၤမီၢ် ကိးလီၤထူကိးလီၤယွၤန့ၣ် နမ့ၢ်အဖးန့ၣ်နၤ ကညီဖိအံၤကပၢအီၣ်ဘၣ်တၢ်ဘျီဘျီန့ၣ် အတွဲးလီၤဝဲတဘၣ်နီတထံၣ်ဘၣ် ခီဖျိလၢသုတၢ်အိၣ်သးကါအံၤန့ၣ်. အဃိသတးန့ၣ်ဒီး ဘၣ်ကီလံ, ဆၢကတီၢ်ဘၣ်ကီလံ. မၤကတၢၢ်ကီးသုတၢ်အ့ၣ်လိာ်ဆိးက့ဒီး ဃူလိာ်ဖိးလိာ်ကီး သးပျၢ်လိာ်ကီးသုတၢ်ကမၣ်ယၤခီယၤခီဒီး သုပှၤကလုာ်လိၣ်ဘၣ်ကီးသု ဒီးသုဃ့ပှၤဖိမုၣ် သုဃ့ပှၤဖိခွါ သုဃ့ပှၤဆွ့ၣ် သုဃ့ပှၤမျိုး သုဃ့ပှၤသုး သုဃ့ပှၤညၣ်ဒီး ပှၤဟ့ၣ်လီၤကီးလံ. ဒီးသုထၢတၢ်ခိ သုထၢတၢ်သွဲဒီး ထံဖိကီၢ်ဖိမၤကီးလံ. ဒီးထံဖိကီၢ်ဖိန့ၣ် တဲဘၣ်သုလၢကျဲအဘိဘိလံ. တဲဘၣ်သုလၢတၢ်သူၣ်ဝံၣ်သးဆၢတဲ တဲလၢတၢ်စံၣ်တဲၤတဲလီၤတဲ တဲလၢထးခိၣ်တဲ ဒီးဘါထုကဖၣ်လၢသုဂီၢ်ဒီး ဘါထုကဖၣ်ဒွဲၣ်ဃီဒွဲၣ်ဃီလၢသုဂီၢ်လၢသုကမၤနၢၤမၤပံၤဒီး သုကအိၣ်ဂ့ၤဒီးတၢ်ဃူတၢ်ဖိး သုကနၢၤအီၤ သုကအိၣ်ဂ့ၤဒီးထံဒီးကီၢ်ဒီး ထံဖိကီၢ်ဖိန့ၣ်မၤဝဲအမျိုးလၢာ်လံ. ဒီးလၢတၢ်အဲၣ်ဘၣ်ခိၣ်အဲၣ်ဘၣ်နၢ် အဲၣ်ဘၣ်ထံအဲၣ်ဘၣ်ကီၢ် အဲၣ်ဘၣ်သွံၣ်အဲၣ်ဘၣ်ညၣ်န့ၣ် မၤဝဲအမျိုးလၢာ်လံ. သုနၢ်အိၣ်ဒီးသုနၢ်တဟူ သုမဲာ်အိၣ်ဒီးသုတထံၣ်တၢ် သုခီၣ်အိၣ်ဒီးသုလဲၤတသ့ သုစုအိၣ်ဒီးသု မၤတဘၣ်ဘျီကလဲၣ်န့ၣ် တၢ်လၢပအဲၣ်ဒိးတဲန့ၣ်ဒီး ဘၣ်ကီလံ. ကညီဖိဧၢ, ဃူလိာ်ဖိးလိာ်ကီးသး အိၣ်ဒီးတၢ်ဒူၣ်တၢ်ဆၢလၢာ်တဂ့ၤန့ၣ် မ့ၢ်ယတၢ်ဃ့ကညးသပှၢ်ပှၢ်လီၤ. အဃိဒီးယတၢ်တဲဒ်ကတၢၢ်, ယတၢ်တဲဒ် ပကတဲလဲၣ် ယအဲၣ်ဒိးတဲထဲလီၤ, တအါတစှၤဘၣ်. ဒီးမ်ပှၤဒိကနၣ်တၢ်ဖိကဘၣ်ဆိၣ်ဂ့ၤဆိၣ်ဝါ ဒီးတၢ်လၢအကမၣ်အလီၤတူာ်လီၤတဲာ် မ့ၢ်ဘၣ်ဒိဘၣ်ထံးပျၢ်လိာ်စ့ၢ်ကီးတၢ်ဂံၢ်စၢ်ဘါစၢ်တက့ၢ်နီၤ. တကတီၢ်ဃီလၢခံကတၢၢ်ယအဲၣ်ဒိးစံး ကစၢ်ယွၤကဆိၣ်ဂ့ၤဘၣ် Karen State ကညီထံကီၢ် ဒီးတကတီၢ်ဃီ ယွၤကဆိၣ်ဂ့ၤဘၣ်စ့ၢ်ကီးကီၢ်အမဲရကၤ, God bless you, God bless you always, United States ကီၢ်အမဲရကၤ, God bless you always, my Karen State. ယွၤကဆိၣ်ဂ့ၤဘၣ်စ့ၢ်ကီး ပထံပကီၢ်, ယွၤကဆိၣ်ဂ့ၤဘၣ်စ့ၢ်ကီး ကီၢ်အမဲရကၤထံကီၢ်န့ၣ်တက့ၢ်နီၤ. တၢ်ဘျုးလီၤ.